နံၤလၢအဂ့ၤကိးဂၤဒဲးလီၤ. တဘျီဘျီပကဘၣ်တဲ နံၤလၢအဂ့ၤန့ၣ် မ့ၢ်တၢ်လၢအကီအခဲ လၢပဝဲသ့ၣ်ပတၢ်အိၣ်မူ ပတၢ်လဲၤခီဖျိအပူၤန့ၣ်လီၤ. မုၢ်မဆါတနံၤညါအံၤ ပတၢ်အိၣ်မူ ပတၢ်လဲၤခီဖျိအပူၤန့ၣ် ပဘၣ်ကွၢ်ဆၢၣ်မဲာ် တၢ်သူၣ်အုးသးအုးသ့ၣ်တဖၣ်, တၢ်ကိၢ်တၢ်ဂီၤသ့ၣ်တဖၣ်, တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ် လၢပတၢ်အိၣ်မူပတၢ်လဲၤခီဖျိ, ဒီးလီၤဆီဒၣ်တၢ် တၢ်လီၤမၢ်သ့ၣ်တဖၣ် လၢပတၢ်အိၣ်မူပတၢ်လဲၤခီဖျိအပူၤလီၤ. ယမ့ၢ်ကွၢ်က့ၤယတၢ်အိၣ်မူန့ၣ် ယအိၣ် 9 နံၣ် ယပာ်စူးကွံာ်ယသး, ယတသးမံလၢကစၢ်ယွၤအဖီခိၣ်ဘၣ်. ယတဲကစၢ်ယွၤလၢယတၢ်ဒိၣ်ထီၣ်န့ၣ် ယဘၣ်သန့ၤယသးလၢယပၢ်ဒံး, ဘၣ်မနုၤဃိနကိးက့ၤယပၢ်လဲၣ်. ဘၣ်ဆၣ်သနာ်က့ဒီး ယထံၣ်ဘၣ်ကစၢ်ယွၤဟ့ၣ်ယၤ မိၢ်လၢအအဲၣ်ယၤဒိၣ်ကတၢၢ်, ဒီးခီဖျိလၢမိၢ်အတၢ်နာ်ဒီးမိၢ်အတၢ်ထုကဖၣ်န့ၣ် ယဒိးန့ၢ်ဘၣ်တၢ်အိၣ်မူအသီ လၢယတၢ်အိၣ်မူတၢ်လဲၤခီဖျိ, ဒီးယဒိးန့ၢ်ဘၣ်က့ၤတၢ်ခွဲးတၢ်ယာ်လၢယကမၤကစၢ်ယွၤအတၢ်မၤ ဒီးယအဲၣ်ဒိးလၢယမိၢ်န့ၣ် အဝဲထံၣ်ဘၣ် ယမၤကစၢ်ယွၤအတၢ်မၤဒီးသးခုဝဲ. ဘၣ်ဆၣ်သနာ်က့ဒီး ယမၤက့ၤကစၢ်ယွၤအတၢ်မၤတယံာ်တမီၢ်ဒီး ကစၢ်ယွၤကိးက့ၤယမိၢ်, ယသးဟးဂီၤမနုၤညါ, ကစၢ်ယွၤဧၢ, ယအဲၣ်ဒိးလၢယမိၢ်န့ၣ်ထံၣ်ယမၤကစၢ်ယွၤအတၢ်မၤဒီးသးခုဝဲ, ဘၣ်မနုၤဃိနကိးက့ၤအီၤလဲၣ်. ဘၣ်ဆၣ်သနာ်က့ဒီး ယထံၣ်ဘၣ်ကစၢ်ယွၤဟ့ၣ်ယၤဒီပုၢ်ဒီဝဲၢ်သ့ၣ်တဖၣ်, ပမ့ၢ်ကွၢ်က့ၤလၢတီအူန့ၣ် ယအိၣ်ဒၣ်ဒီပုၢ်ဝဲၢ်ခံဂၤလီၤ. သရၣ်ဒိၣ်ပီလူထူဒီးယၤ, အါတက့ၢ်န့ၣ် ယမ့ၢ်ပှၤအဆံးတဂၤအဃိန့ၣ် ထီဘိအဝဲဟဲလၢယအိၣ်, ဟဲလၢယအိၣ်ဒီးကွၢ်ယအဆ့ၣ်အန့ၣ် မ့ၢ်တၢ်မၤနသးဒ်လဲၣ်, နအိၣ်မုာ်ကစီဒီဧါ, အဆင်ပြေကစီဒီဧါ. ယစံးဘျုးကစၢ်ယွၤလၢယအိၣ်ဒီးဝဲၢ်လၢအအံးက့ၤကွၢ်က့ၤယၤ, ဘၣ်ဆၣ်သနာ်က့ဒီးအပူၤကွံာ်တယံာ်တမီၢ် ကစၢ်ယွၤကိးက့ၤ သရၣ်ဒိၣ်ပီလူထူ, ဒီးမ့ၢ်တၢ်လီၤမၢ်ဖးဒိၣ်လၢယဂီၢ် ဒီးယဆိကမိၣ်ကစၢ်ယွၤ ဘၣ်မနုၤဃိဘၣ်ဒုးထံၣ်ယၤတၢ်ဒ်အံၤလဲၣ်. ဘၣ်ဆၣ်သနာ်က့ဒီးယသ့ၣ်ညါက့ၤ ယပၢ်, ယမိၢ်, ဒီးယဝဲၢ်သ့ၣ်တဖၣ် အဝဲသ့ၣ်မၤလၢပှဲၤအမူဒါလံ. ကစၢ်ယွၤပာ်မူဒံးယၤန့ၣ် ဒ်သိးယကဘၣ်မ့ၢ်ပှၤလၢအမၤလၢပှဲၤမူဒါန့ၣ်လီၤ. အဃိန့ၣ်ဒီး မုၢ်မဆါတနံၤညါအံၤ ပဝဲသ့ၣ်ဒီပုၢ်ဒီဝဲၢ်ကိးဒ်နီၢ်ဂၤဒဲး, ကစၢ်ယွၤဟ့ၣ်ဒံးပှၤတၢ်မူအသါ လၢပကအိၣ်မူလၢဟီၣ်ခိၣ်ချၢအံၤန့ၣ်, ကစၢ်ယွၤအိၣ်ဒီးအတၢ်တိာ် လၢပကမ့ၢ်ပှၤသ့ၣ်တဖၣ်လၢအမၤလၢပှဲၤမူဒါန့ၣ်လီၤ. ဒီးလီၤဆီဒၣ်တၢ် စံးဘျုးက့ၤကစၢ်ယွၤလၢတနွံညါအံၤ ဒိးန့ၢ်ဘၣ်တၢ်ခွဲးတၢ်ယာ် လၢပဆီထံသီတၢ်အိၣ်ဖှိၣ်အမုၢ်နံၤ ပှဲၤထီၣ်ဝဲဒၣ် 19 ဘျီတဘျီ, ဒီးတၢ်အိၣ်ဖှိၣ်အမုၢ်နံၤအတၢ်တိာ်ထူန့ၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤယၤ လၢယကဘၣ်အိၣ်မူဒ်လဲၣ်အဂီၢ်န့ၣ်လီၤ. အဃိန့ၣ်ဒီး ပကဖးဒိကနၣ်သကိး လံာ်စီဆှံ လၢဘၣ်တၢ်ဃုထၢထီၣ်အီၤလၢ တၢ်အိၣ်ဖှိၣ်အမုၢ်နံၤ ဖဲလံာ်ယၤကိာ်အဆၢဖးဒိၣ် 4 အဆၢဖိ 8 န့ၣ်လီၤ. လံာ်ယၤကိာ်အဆၢဖးဒိၣ် 4 အဆၢဖိ 8, သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်. တနံၤညါအံၤ တၢ်အိၣ်ဖှိၣ်အတၢ်တိာ်ထူမ့ၢ်ဝဲဒၣ် သုးဘူးနသးဆူယွၤအအိၣ်တက့ၢ်. ကီၢ်အမဲရကၤအသမတ လၢအမ့ၢ်ဝဲဒၣ် Abraham Lincoln ဖဲကီၢ်အမဲရကၤ ပြည်တွင်းစစ် အဆၢကတီၢ်န့ၣ် အပျဲၢ်သ့ၣ်တဖၣ်တဲအီၤ သရၣ်ဖးဒိၣ်ဧၢ, ကစၢ်ယွၤမ့ၢ်အိၣ်ဒီးပှၤန့ၣ် ပကမၤနၢၤတၢ်လီၤ. ဘၣ်ဆၣ်ဒီးအဝဲတဲဆၢက့ၤဝဲဒၣ်အပျဲၢ်သ့ၣ်တဖၣ်, တမ့ၢ်ဒ်န့ၣ်ဘၣ်. ပတဘၣ်ဃ့လၢကစၢ်ယွၤအိၣ်ဒီးပှၤဘၣ်. မ့မ့ၢ်တခီ ပကဘၣ်ကျဲးစၢးလၢပကမ့ၢ်ပှၤလၢအအိၣ်လၢကစၢ်ယွၤတခီန့ၣ်လီၤ. အဃိန့ၣ်ဒီး တနံၤညါအံၤ ကစၢ်ယွၤအကလုၢ်ကထါသိၣ်လိပှၤလီၤ. သုးဘူးပသးဆူယွၤအအိၣ်တက့ၢ်. အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢသုးဘူးပသးဆူကစၢ်ယွၤအအိၣ်န့ၣ်လီၤ. မုၢ်မဆါတနံၤညါအံၤ တၢ်မၤအသးသ့ၣ်တဖၣ် မ့ၢ်တၢ်လၢအမၤလီၤသဘှံးပသူၣ်ပသး, မ့ၢ်တၢ်လၢအဒုးကဲထီၣ်တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် လၢပတၢ်အိၣ်မူပတၢ်လဲၤခီဖျိလီၤ. ဒီးဆီဒၣ်တၢ်မုၢ်မဆါတနံၤညါအံၤ ပထံကီၢ်အတၢ်မၤအသးသ့ၣ်တဖၣ် အဃိန့ၣ်ဒီး ဒ်စီၤပ့းတရူးဒီးပှၤမၤတၢ်ဖိသ့ၣ်တဖၣ် အဝဲသ့ၣ်သံကွၢ်လီၤအသး, ပုၢ်သ့ၣ်ဝဲၢ်သ့ၣ်ဧၢ, ပကမၤဒ်လဲၣ်. မုၢ်မဆါတနံၤညါအံၤန့ၣ် တၢ်သံကွၢ်အိၣ်ထီၣ်စ့ၢ်ကီး လၢပဝဲသ့ၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးအကျါ, ပုၢ်သ့ၣ်ဝဲၢ်သ့ၣ်ဧၢ, ပကမၤဒ်လဲၣ်. တၢ်စံးဆၢလီၤတံၢ် လၢမုၢ်ကလံာ်စီဆှံပာ်ဖျါဝဲဒၣ်, သုးဘူးနသးဆူယွၤအအိၣ်တက့ၢ်. ပကဘၣ်မ့ၢ်ပှၤသ့ၣ်တဖၣ်လၢအသုးဘူးပသးဆူကစၢ်ယွၤအအိၣ်န့ၣ်လီၤ. အဃိန့ၣ်ဒီးတဟါညါအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ပသး ပကသုးဘူးပသးဆူကစၢ်ယွၤအအိၣ်ဒ်လဲၣ်. တၢ်ဂ့ၢ်တၢတခါလၢပကမၤလိသကိးန့ၣ်, သုးဘူးနသးဆူယွၤအအိၣ်လၢတၢ်နာ်နီၢ်နီၢ်န့ၣ်တက့ၢ်. သုးဘူးနသးဆူယွၤအအိၣ်လၢတၢ်နာ်နီၢ်နီၢ်န့ၣ်တက့ၢ်. မုၢ်မဆါတနံၤညါအံၤ ပတဲလီၤပသးလၢပှၤစူၢ်က့ၤနာ်က့ၤတၢ်, ဘၣ်ဆၣ်သနာ်က့ဒီးပတၢ်စူၢ်တၢ်နာ်န့ၣ် ယီၢ်ထဲလဲၣ်. ပတၢ်နာ်ကစၢ်ယွၤန့ၣ် လီၤတံၢ်ထဲလဲၣ်. အလီၢ်အိၣ်လၢပကဘၣ်ဆိကမိၣ်က့ၤန့ၣ်လီၤ. မ့ၢ်ကွၢ်က့ၤလၢလံာ်စီဆှံအသီတကတြူၢ်ပူၤန့ၣ်, ပကထံၣ်ဘၣ်ဝဲဒၣ်ပိာ်မုၣ်လၢတၢ်ဆါသွံၣ် 12 နံၣ်တဂၤန့ၣ်, အဝဲကူစါအသး အတၢ်ထူးတၢ်တီၤအစုလီၢ်ခီၣ်ခိၣ်သ့ၣ်တဖၣ်လၢာ်ကွံာ်ဝဲဒၣ်, ဒ်သိးအတၢ်ဆါကဘျါလီၤ. ဘၣ်ဆၣ်သနာ်က့ဒီး အတၢ်ဆါတဘျါက့ၤဘၣ်. အဝဲသ့ၣ်ညါက့ၤဝဲ ကစၢ်ခရံာ်မ့ၢ်ကစၢ်တဂၤလၢအိၣ်ဒီးအစိကမီၤ, အဃိန့ၣ်ဒီး ထဲသးမံထိးဘၣ်အဆ့အနွံန့ၣ်, သးတၢ်ဆါအံၤကဘျါလီၤ. ပထံၣ်ဘၣ်လၢအဝဲလဲၤထီၣ်ဘၣ်ဝဲဒၣ်ကစၢ်ခရံာ်အဆ့အနွံ, ဒီးကစၢ်ခရံာ်တဲအီၤ နတၢ်နာ်န့ၣ် မၤဘျါက့ၤလံနၤလံ. မုၢ်မဆါတနံၤညါအံၤ ပတၢ်နာ်ကစၢ်ယွၤအိၣ်ထဲလဲၣ်. ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်တဂၤလၢအမၤတၢ်သ့ခဲလၢာ်, အလၢပှဲၤဒီးအစိကမီၤလီၤ. ဘၣ်ဆၣ်သနာ်က့ဒီးတဘျီဘျီပသးဒ့ဒီလီၤ. စီၤပ့းတရူးဖဲအဝဲကွၢ်ဃီၤတၢ်ဆူကစၢ်ခရံာ်အအိၣ်, အိၣ်ဒီးတၢ်နာ်အဂၢၢ်အကျၢၤလၢကစၢ်ခရံာ်, ပထံၣ်ဘၣ်လၢစီၤပ့းတရူးမ့ၢ်ပှၤတဂၤလၢအဟးလၢထံဖံးခိၣ်သ့, ဘၣ်ဆၣ်သနာ်က့ဒီးဖဲအဝဲကွၢ်က့ၤဝဲဒၣ်တၢ်မၤအသး ကလံၤမုၢ်လပီသ့ၣ်တဖၣ်န့ၣ်, အဝဲလီၤဘျၢဝဲလီၤ. အဝံန့ၣ်တမ့ၢ်လၢကလံၤမုၢ်ဆူၣ်, တမ့ၢ်လၢလပီသ့ၣ်တဖၣ်ဒိၣ်အဃိဘၣ်. မ့မ့ၢ်တခီ အဝဲအတၢ်နာ်ကစၢ်ခရံာ်လီၤမၢ်ကွံာ်ဝဲအဃိန့ၣ်, အဝဲလီၤဘျၢဝဲလီၤ. အဃိန့ၣ်ဒီး မုၢ်မဆါတနံၤအံၤ ပတၢ်စူၢ်တၢ်နာ်န့ၣ် ပကဘၣ်သမံသမိးလီၤက့ၤ, ပတၢ်နာ်ဝံန့ၣ် သန့ၤထီၣ်အသးလၢတၢ်မနုၤအဖီခိၣ်လဲၣ်. တဘျီဘျီပတၢ်နာ်ဝံန့ၣ် သန့ၤထီၣ်အသးလၢ တၢ်မၤအသးသ့ၣ်တဖၣ်အဖီခိၣ်. အဃိန့ၣ်ဒီး ပကဘၣ်ပာ်သူၣ်ပာ်သးလၢ ပတၢ်နာ်အံၤန့ၣ် တသန့ၤထီၣ်အသးလၢတၢ်မၤအသးသ့ၣ်တဖၣ်အဖီခိၣ်ဘၣ်. မ့မ့ၢ်တခီ ပတၢ်နာ်ဝံန့ၣ် သန့ၤထီၣ်အသးလၢ ယွၤလၢအတ့လီၤတၢ်ခဲလၢာ်, မ့ၢ်ယွၤလၢအမၤတၢ်သ့ခဲလၢာ်တဂၤအဖီခိၣ်လီၤ. ထီဘိယအုၣ်ယသးလီၤ. ယကထီၣ်က့ၤလံာ်စီဆှံကၠိန့ၣ် ယဖိအိၣ်ခံဂၤလံ. ယတၢ်ဖံးတၢ်မၤတအိၣ်ဘၣ်. ယကထီၣ်က့ၤလံာ်စီဆှံကၠိန့ၣ် ယသရၣ်မုၣ်တဲယၤ, နဖိအိၣ်ခံဂၤ နကဘၣ်ပာ်အီၤကၠိ, နသးမၤက့ၤကၠီသး နသးမၤဒ်လဲၣ်. ဘၣ်ဆၣ်သနာ်က့ဒီး ပှၤလၢဟ့ၣ်ဂံၢ်ဟ့ၣ်ဘါယၤန့ၣ်မ့ၢ်ယမိၢ်. ယမိၢ်န့ၣ်တဲဝဲဒၣ် ဖိခွါတဘၣ်ကိၢ်တၢ်နီတမံၤတဂ့ၤ. ကစၢ်ယွၤန့ၣ်မ့ၢ်ကစၢ်တဂၤလၢအမၤတၢ်သ့ခဲလၢာ်, နာ်အီၤလၢာ်လၢာ်ဆ့ဆ့, ကစၢ်ယွၤကမၤတၢ်လၢနဂီၢ်လီၤ. မ့ၢ်လီၤ. ကစၢ်ယွၤအတၢ်သုးတၢ်ကျဲၤ မ့ၢ်တၢ်လၢအဒိန့ၢ်ဒံးပတၢ်ဆိကမိၣ်သ့ၣ်တဖၣ်. အဃိန့ၣ်ဒီး တၢ်ဂ့ၢ်အခီၣ်ထံးကတၢၢ်တခါ လၢပကသုးဘူးဃီၤပသးဆူကစၢ်ယွၤအအိၣ်န့ၣ် ပကဘၣ်အိၣ်ဒီးတၢ်နာ်လၢလၢပှဲၤပှဲၤ လၢကစၢ်ယွၤအပူၤန့ၣ်လီၤ. ဖဲလံာ်ဧ့ၤဘြံၤအဆၢဖးဒိၣ် 11 အဆၢဖိ 6 န့ၣ်တဲဝဲဒၣ်, မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုး လၢပှၤလၢအဃုအီၤတဖၣ်န့ၣ်လီၤ. အလီၢ်အိၣ်လၢပကဘၣ်အိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤ, တၢ်နာ်နီၢ်နီၢ်. လံာ်စီဆှံတဲဘၣ်ပှၤ တၢ်နာ်မ့ၢ်တအိၣ်ဘၣ်န့ၣ် တဘၣ်ကစၢ်ယွၤအသးဘၣ်. အဃိန့ၣ်ဒီး ဖဲပသုးဘူးဃီၤပသးလၢကစၢ်ယွၤအအိၣ်န့ၣ် ပကဘၣ်သုးဘူးဃီၤပသးလၢတၢ်နာ်န့ၢ်အီၤလၢလၢပှဲၤပှဲၤန့ၣ်လီၤ. အဃိန့ၣ်ဒီး တၢ်ဂ့ၢ်အခီၣ်ထံးကတၢၢ်တခါလၢ ပကသုးဘူးဃီၤပသးဆူကစၢ်ယွၤအအိၣ်န့ၣ် ပကဘၣ်သုးဘူးဃီၤပသးလၢတၢ်နာ်နီၢ်နီၢ်န့ၣ်လီၤ. ဒီးခံမံၤတမံၤ လၢပကသုးဘူးဃီၤပသးဆူကစၢ်ယွၤအအိၣ်န့ၣ် သုးဘူးနသးဆူယွၤအအိၣ် လၢတၢ်ဆီၣ်လီၤသးတက့ၢ်. ပကဘၣ်အိၣ်ဒီးတၢ်ဆီၣ်လီၤပသးနီၢ်နီၢ် လၢကစၢ်ယွၤအမဲာ်ညါလီၤ. တဘျီဘျီ ပအိၣ်ထီၣ်ထီလၢကစၢ်ယွၤအဖီခိၣ်ဒၣ်အီၤ, ယသ့ၣ်နီၣ်ထီၣ်က့ၤယဖိသၣ်အခါန့ၣ် ယအ့ၣ်လိာ်ယသးဒီးယဝဲၢ်ခံဂၤတဂၤ, ယဝဲၢ်သရၣ်စံလၣ်န့ၣ်, ပသ့ၣ်ညါလီၤ, ဒီပုၢ်ဝဲၢ်တနီၤနီၤသ့ၣ်ညါ, သရၣ်စံလၣ်န့ၣ် အဝဲအဒူၣ်ဒ့ဂ့ၤ အပလးတီၣ်, ယဲဟီန့ၣ် ယဃဲၤဃဲၤဖိ, ဒီးယဆံးန့ၢ်အီၤ, တဘျီန့ၣ် ပနဘါလၢလီၤပသး နဘါလၢလီၤပသးဒီး ယတုၤလၢအဖီလာ်, ယအိၣ်လၢအဖီလာ်, ယကွၢ်ထီၣ်က့ၤအမဲာ်, ဒီးယတဲအီၤ, ကြောက်ပြီလား. တဘျီဘျီန့ၣ် ပတၢ်အိၣ်မူန့ၣ်ဒ်န့ၣ်လီၤဂာ်, ကစၢ်ယွၤန့ၣ်မ့ၢ်ကစၢ်တဂၤလၢအဂံၢ်အဘါဆူၣ်, မ့ၢ်ကစၢ်တဂၤလၢအလၢပှဲၤဒီးစိကမီၤ, တဘျီဘျီပပာ်ဒ့ၣ်ပာ်ကမၣ်လၢကစၢ်ယွၤအလိၤ, တဘျီဘျီပမၢအီၣ်ကစၢ်ယွၤ လၢပတၢ်အိၣ်မူ, ဘၣ်ဆၣ်သနာ်က့ဒီးအလီၢ်အိၣ်လၢပကဘၣ်သ့ၣ်ညါ လၢပကမ့ၢ်ပှၤသ့ၣ်တဖၣ်လၢအဆီၣ်လီၤအသးလၢကစၢ်ယွၤအမဲာ်ညါ, ပမ့ၢ်ကွၢ်ဖဲလံာ်ယၤကိာ်အဆၢဖးဒိၣ် 4 အဆၢဖိ 10 န့ၣ်တဲဝဲဒၣ်, ဆီၣ်လီၤသုသးလၢကစၢ်အမဲာ်ညါတက့ၢ်, ဒီးကပာ်ထီၣ်ထီသုလီၤ. ပမ့မ့ၢ်ပှၤသ့ၣ်တဖၣ်လၢအဆီၣ်လီၤပသးလၢကစၢ်ယွၤအမဲာ်ညါန့ၣ်, ကစၢ်ယွၤကပာ်ထီၣ်ထီပှၤလီၤ. ပှၤကွဲးတၢ်သးဝံၣ်လၢအမံၤဟူသၣ်ဖျါ, တၢ်သးဝံၣ်လၢအမ့ၢ်ဝဲဒၣ် Amazing Grace, ပှၤလၢအထုးထီၣ်တၢ်သးဝံၣ်တဂၤန့ၣ်မ့ၢ်ဝဲဒၣ် John Newton. အခီၣ်ထံးန့ၣ် အဝဲမ့ၢ်ပှၤတဂၤလၢအအၢအသီ, လဲၤဆူကီၢ်အၤဖရံကၤ, လဲၤဖီၣ်န့ၢ်ပှၤသူဖံးဖိသ့ၣ်တဖၣ် ဟဲက့ၤဆါဝဲ ဒ်ကုၢ်အသိးလၢကီၢ်ယူရပၤ ဒီးအကဘီန့ၣ် အဝဲယုၢ်န့ၢ်ဝဲအမံၤလၢ Jesus, လၢခံန့ၣ် အဝဲထံၣ်လိာ်က့ၤအတၢ်ဂံၢ်စၢ်ဘါစၢ် အတၢ်ဒဲးတူၢ်တၢ်ဒဲးဘးအဃိန့ၣ်ဒီး အဝဲမၤဆါလီၤက့ၤဝဲအသး, ဘၣ်ဆၣ်သနာ်က့ဒီးအသးတမံဘၣ်, တဒိးန့ၢ်ဘၣ်တၢ်သးမံလၢအတၢ်အိၣ်မူပူၤဘၣ်. ဘၣ်တနံၤန့ၣ် အဝဲလဲၤလၢဝ့ၢ်ပူၤ, ဒီးလဲၤနုာ်လီၤဝဲလၢသရိာ်တဖျၢၣ်အပူၤန့ၣ်, အဝဲထံၣ်ဝဲဒၣ်တၢ်ဂီၤ လၢဘၣ်တၢ်စဲၤလီၤလၢပျဲၢ်စီၣ်အဖီခိၣ်, တၢ်ဂီၤဝဲန့ၣ်န့ၣ်မ့ၢ်ဝဲဒၣ် ကစၢ်ခရံာ်အတၢ်တူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤ တဘျီဃီန့ၣ် အဝဲဆိကမိၣ်က့ၤဝဲ, ကစၢ်ခရံာ်အတၢ်တူၢ်တၢ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ် မ့ၢ်ဒၣ်လၢယဂီၢ်လီၤ. အဃိန့ၣ်ဒီးအလီၢ်အိၣ်လၢယကဘၣ်ပီၢ်ယၢ်လီၤက့ၤယသးလၢကစၢ်ခရံာ်အမဲာ်ညါ, ယကဘၣ်အိၣ်ဒီးတၢ်ဆီၣ်လီၤက့ၤယသးလၢကစၢ်ခရံာ်အမဲာ်ညါ, တဘျီဃီအဝဲလဲၤချံးလီၤအခီၣ်, ဒီးဆီၣ်လီၤအသး, ဃ့ပျၢ်အတၢ်ကမၣ်လၢကစၢ်ခရံာ်အမဲာ်ညါန့ၣ်, အဝဲမၤန့ၢ်က့ၤဝဲဒၣ်တၢ်သူၣ်မံသးမုာ်အလၢအပှဲၤ, မၤန့ၢ်က့ၤတၢ်သူၣ်ခုသးခုအလၢအပှဲၤ, ဒီးအဝဲကွဲးထုးထီၣ်ဝဲဒၣ်တၢ်သးဝံၣ်လၢအမ့ၢ်ဝဲဒၣ် Amazing Grace န့ၣ်လီၤ. အဃိန့ၣ်ဒီး လၢပတၢ်အိၣ်မူပတၢ်လဲၤခီဖျိအပူၤစ့ၢ်ကီး, အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢ အဆီၣ်လီၤပသးလၢကစၢ်ယွၤအမဲာ်ညါလီၤ. ပမ့ၢ်ကွၢ်က့ၤစီၤဒၤဝံးအတၢ်အိၣ်မူန့ၣ် အဝဲမ့ၢ်ပှၤတဂၤလၢအမၤကမၣ်တၢ်, ပမ့ၢ်ကွၢ်က့ၤစီၤဒၤဝံးအတၢ်အိၣ်မူန့ၣ် အတၢ်ကမၣ်န့ၣ်ဒိၣ်န့ၢ်ပှၤဒံး, ပမ့ၢ်မၤကမၣ်တၢ်သနာ်က့ ပတၢ်ကမၣ်တဒိၣ်ထဲသိးစီၤဒၤဝံးဘၣ်. ဘၣ်ဆၣ်သနာ်က့ဒီးလံာ်စီဆှံပာ်ဖျါဝဲဒၣ် စီၤဒၤဝံးန့ၣ် မ့ၢ်ပှၤတဂၤလၢကစၢ်ယွၤဘၣ်အသး ဘၣ်မနုၤဃိကစၢ်ယွၤဘၣ်အသးလၢပှၤတဂၤအံၤလဲၣ်, မၤတၢ်ဒဲးဘး, မၤတၢ်ကမၣ်ထဲညါန့ၣ်, ထံၣ်ဘၣ်လၢစီၤဒၤဝံးန့ၣ် မ့ၢ်ပှၤတဂၤလၢအဆီၣ်လီၤအသး, ဒီးမ့ၢ်ပှၤတဂၤလၢ အဃ့ပျၢ်အတၢ်ကမၣ်လၢကစၢ်ယွၤအဃိန့ၣ်လီၤ. ဖိသဒါလၢအဟါမၢ် လၢအဟဲက့ၤဆူအပၢ်အအိၣ်န့ၣ် ထံၣ်ဘၣ်လၢအပၢ်တူၢ်လိာ်က့ၤအီၤ, အဝဲအတၢ်ဟဲက့ၤန့ၣ် တမ့ၢ်အဟဲက့ၤဒ်သိးဖိတဂၤဘၣ်. မ့မ့ၢ်အတၢ်ဟဲက့ၤန့ၣ် ဟဲက့ၤဒ်သိးအပၢ်ကပာ်အီၤဒ်ကုၢ်တဂၤအသိးလီၤ. ဘၣ်ဆၣ်သနာ်က့ဒီး အတၢ်ဟဲက့ၤဆီၣ်လီၤအသးလၢပၢ်အမဲာ်ညါန့ၣ် အဝဲဒိးန့ၢ်ဘၣ်က့ၤဖိအလီၢ်န့ၣ်လီၤ. အဃိန့ၣ်ဒီးတၢ်ဆီၣ်လီၤအသးန့ၣ် မ့ၢ်တၢ်ဘၣ်ကစၢ်ယွၤအသး, ခီဖျိလၢပအိၣ်ဒီးတၢ်ဆီၣ်လီၤပသးလၢကစၢ်ယွၤအမဲာ်ညါန့ၣ် ကစၢ်ယွၤကပာ်ထီၣ်ထီပှၤန့ၣ်လီၤ. အဃိန့ၣ်တၢ်ဂ့ၢ်ခံမံၤတမံၤ လၢပဟ့ၣ်ဂံၢ်ဟ့ၣ်ဘါလိာ်ပသးန့ၣ် ပကသုးဘူးဃီၤပသးဆူကစၢ်ယွၤအအိၣ် လၢတၢ်ဆီၣ်လီၤပသးန့ၣ်တက့ၢ်. ဒီးတၢ်ဂ့ၢ်သၢမံၤတမံၤ ဒီးအကတၢၢ်တမံၤ လၢပကသုးဘူးဃီၤပသးဆူကစၢ်ယွၤအအိၣ်န့ၣ် သုးဘူးနသးဆူကစၢ်ယွၤအအိၣ် လၢတၢ်စံးထီၣ်ပတြၢၤအီၤန့ၣ်တက့ၢ်. အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢအစံးထီၣ်ပတြၢၤကစၢ်ယွၤ လၢပတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤအယုၢ် 100, ထါစံးထီၣ်ပတြၢၤအယုၢ် 100 အဆၢဖိ 4 န့ၣ်တဲဝဲဒၣ် ဟဲနုာ်လၢအပဲတြီဒီးတၢ်သးဝံၣ်အဂၢၤတဖၣ်, ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ, ဒီးစံးထီၣ်ပတြၢၤအမံၤတက့ၢ်. တၢ်စံးထီၣ်ပတြၢၤန့ၣ်မ့ၢ်တၢ်ဘၣ်ကစၢ်ယွၤအသး. တၢ်သးဝံၣ်ဖိတယုၢ်တဲဝဲဒၣ်, တိုက်နဲ့နေနိုင်မှ ချီးမွမ်းမှာလား, ကားစီးနိုင်မှ ချီးမွမ်းမှာလား. ပမ့ၢ်မၤဘူၣ်ဘၣ်ခုၣ်အဆၢကတီၢ်ဒုး ပစံးထီၣ်ပတြၢၤကစၢ်ယွၤကဲကစီဒီ. ဘၣ်ဆၣ်သနာ်က့ဒီး ဖဲပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်, တၢ်လီၤမုၢ်လီၤမၢ်သ့ၣ်တဖၣ်န့ၣ် ပစံးထီၣ်ပတြၢၤကစၢ်ယွၤ ကကဲကစီဒီဧါ. အလီၢ်အိၣ်လၢပကဘၣ်ဆိကမိၣ်က့ၤ, ဘၣ်ဆၣ်သနာ်က့ဒီး အလီၢ်အိၣ်လၢပကဘၣ်သ့ၣ်ညါက့ၤ ကစၢ်ယွၤအတၢ်ဘျုးတၢ်ဖှိၣ်န့ၣ် လၢပှဲၤလၢပဂီၢ်လီၤ. ပှၤတၢ်မၢဖိစီၤပီလူးအနီၢ်ကစၢ်ဒၣ်ဝဲန့ၣ် အဝဲတဲဝဲဒၣ်, တၢ်စံၣ်အိၣ်လၢယညၣ်ပူၤ, အဝဲဃ့ကစၢ်ယွၤလၢကထုးထီၣ်က့ၤ, ဘၣ်ဆၣ်သနာ်က့ဒီးကစၢ်ယွၤတဲအီၤ ယဘျုးနဖှိၣ်လၢဝဲလၢနဂီၢ်လီၤ. ဘၣ်မနုၤအဃိကစၢ်ယွၤတဲအီၤဒ်န့ၣ်လဲၣ်. ပဝဲကိးဒံနီၢ်ဂၤဒဲးစ့ၢ်ကီး တဘျီဘျီန့ၣ် ပအိၣ်ဒီးတၢ်ဆူးတၢ်ဆါသ့ၣ်တဖၣ် ကစၢ်ယွၤဧၢ, မၤဘျါက့ၤယတၢ်ဆူးတၢ်ဆါ. တဘျီပဃ့မုၢ်တနံၤဒီး ပအဲၣ်ဒိးသးဒိၣ်ကစၢ်ယွၤ, ပစံးထီၣ်ပတြၢၤကစၢ်ယွၤတကဲဘၣ်. ဘၣ်ဆၣ်သနာ်က့ဒီး ပကဘၣ်သ့ၣ်ညါက့ၤ, မုၢ်မဆါတနံၤညါအံၤ ပအိၣ်ဒီးတၢ်ဆူးတၢ်မဲလၢပဖံးပညၣ်ပူၤသနာ်က့ဒီး ပကဘၣ်စံးဘျုးက့ၤကစၢ်ယွၤ လၢပအိၣ်ဒီးသးသမူ, ပအိၣ်ဒံးဒီးတၢ်မူအသါ လၢပပူၤလၢကစၢ်ယွၤဟ့ၣ်ပှၤလၢပကအိၣ်မူ လၢဟီၣ်ခိၣ်ချၢအံၤအဃိန့ၣ်လီၤ. ပယီၤဖိအတၢ်ကတိၤတဲဝဲဒၣ်, ကံကံအံၤအကျိုး, ပှၤကညီတဂၤအတၢ်အိၣ်မူန့ၣ် သန့ၤထီၣ်အသးလၢကံ, တၢ်လၢကံန့ၣ်မ့ၢ်ဝဲဒၣ်တၢ်မၤအလိၣ်. အဃိန့ၣ်ဒီး ဒ်သိးတၢ်မၤတခါအံၤန့ၣ် နမၤအီၤကသ့န့ၣ် နကဘၣ်အိၣ်ဒီးသးသမူလီၤ. နသးသမူမ့ၢ်တအိၣ်န့ၣ် နမၤတၢ်ကသ့တၢ်မနုၤလဲၣ်. အဃိန့ၣ်ဒီး ပကဘၣ်စံးဘျုးကစၢ်ယွၤလၢပအိၣ်ဒံးဒီးတၢ်မူအသါ, မုၢ်မဆါတနံၤညါအံၤ ကစၢ်ယွၤဂံၢ်ဒံးပှၤလၢပှၤမူသ့ၣ်တဖၣ်အကျါန့ၣ် အလီၢ်အိၣ်လၢပကဘၣ်စံးဘျုးစံးထီၣ်ပတြၢၤက့ၤ ကစၢ်ယွၤအဘျုးအဖှိၣ်န့ၣ်လီၤ. ပမ့ၢ်ကွၢ်က့ၤကစၢ်ခရံာ် ကဘၣ်လုၢ်အီၣ်လုၢ်အီဝဲဒၣ်ပှၤဂီၢ်မုၢ် 5000 ဘျဲၣ်န့ၣ်, တၢ်မနုၤမးတအိၣ်ဘၣ်, အိၣ်ဒၣ်ကိၣ်ယဲၢ်ပျဲၢ်ညၣ်ခံဘ့ၣ်, နသးလဲၤဒုးအီၤဒ်လဲၣ်. ဘၣ်ဆၣ်သနာ်က့ဒီး ခီဖျိလၢကစၢ်ခရံာ်ဟံးန့ၢ်ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်စံးထီၣ်ပတြၢၤတၢ်အဘျုးအဖှိၣ်န့ၣ်, ပှၤ 5000 န့ၣ် အီၣ်ဘၣ်လၢလၢလီၢ်လီၢ်တုၤဒၣ်လဲာ်န့ၣ်, တၢ်အဘျဲၣ်အစဲးအိၣ်ဝဲဒၣ်ကု 12 ဒုဒၣ်လဲာ်န့ၣ်လီၤ. အဝဲမ့ၢ်တၢ်စံးထီၣ်ပတြၢၤတၢ်အဘျုးအဖှိၣ် တၢ်အဆၢန့ၣ်လီၤ. အဃိန့ၣ်ဒီး အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢထီဘိစံးဘျုးစံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်, ဘၣ်မုာ်ဘၣ်ခုၣ်မ့ၢ်ဂ့ၤ, ဘၣ်ကီဘၣ်ခဲမ့ၢ်ဂ့ၤန့ၣ်, အလီၢ်အိၣ်လၢပကဘၣ်စံးဘျုးက့ၤကစၢ်ယွၤ, ခီဖျိလၢပတၢ်စံးဘျုးက့ၤကစၢ်ယွၤန့ၣ်, ပကထံၣ်ဘၣ်လၢ ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤအသီသ့ၣ်တဖၣ်လီၤ. လံာ်ထါစံးထီၣ်ပတြၢၤ ယုၢ် 50 အဆၢဖိ 14 ဒီး 15 န့ၣ် တဲဝဲဒၣ်, မၤဘူၣ်ယွၤလၢတၢ်စံးထီၣ်ပတြၢၤ, ဒီးမၤဘူၣ်တၢ်ထီကတၢၢ်တဂၤလၢ တၢ်ဘၣ်ဃးဒီးနဆိၣ်တၢ်ဒ်န့ၣ်တက့ၢ်. ဒီးလၢတၢ်ကိၢ်တၢ်ဂီၤအမုၢ်တနံၤန့ၣ် ကိးထီၣ်ယၤတက့ၢ်. ဒီးယကမၤပူၤမၤဖျဲးနၤ, ဒီးနကမၤလၤမၤကပီၤယၤလီၤ. ကစၢ်ယွၤအိၣ်ဒီးအတၢ်အၢၣ်လီၤလီၤတံၢ်လီၤဆဲး, မၤဘူၣ်တၢ်စံးထီၣ်ပတြၢၤတက့ၢ်. ဖဲတၢ်ကိၢ်တၢ်ဂီၤအဆၢကတီၢ်န့ၣ် နမ့ၢ်ကိးထီၣ်ယၤန့ၣ်, ယကဒိကနၣ်, ဒီးယကမၤလၤကပီၤနၤလီၤ. မုၢ်မဆါတနံၤအံၤန့ၣ်, ပဝဲသ့ၣ်ပှၤခရံာ်ဖိအတၢ်အိၣ်မူအက့ၢ်အဂီၤလီၤဆီန့ၣ်, မ့ၢ်ဒၣ်တၢ်စံးဘျုးက့ၤကစၢ်ယွၤလီၤ. ပှၤခရံာ်ဖိအတၢ်အိၣ်မူန့ၣ် တမ့ၢ်အတွေးအခီၣ်အယူဝါဒတခါဘၣ်. မ့မ့ၢ်တခီ ပှၤခရံာ်ဖိအတၢ်အိၣ်မူန့ၣ် မ့ၢ်ဝဲဒၣ် lifestyle, တၢ်အိၣ်မူအက့ၢ်အဂီၤလၢအအိၣ်ဖျါထီၣ်လၢတၢ်စံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်န့ၣ်လီၤ. ပမ့ၢ်ကွၢ်ဖဲလံာ်ခံကွဲးနီၣ်တၢ်အဆၢဖးဒိၣ် 20 န့ၣ်, ပကထံၣ်ဘၣ်စီၤပၤယဟိၤၡဖး, ဒုၣ်ဒါသၢဖုဟဲကဝီၤဃာ်အီၤလၢကဒုးတၢ်ဒီးအီၤ, လံာ်စီဆှံပာ်ဖျါဝဲဒၣ် စီၤယဟိၤၡဖးပျံၤတၢ်လီၤ. စီၤယဟိၤၡဖးပျံၤတၢ်ဒီး အဝဲမၤတၢ်မနုၤလဲၣ်. လံာ်စီဆှံတဲဝဲဒၣ် အဝဲဃုကစၢ်ယွၤလီၤ. မုၢ်မဆါတနံၤညါ ပတၢ်အိၣ်မူပူၤန့ၣ် တၢ်ဘၣ်ယိၣ်ဘၣ်ဘှီတၢ်ပျံၤတၢ်ဖုးသ့ၣ်တဖၣ်အိၣ်အါမး, လၢဟဲကဝီၤဃာ်ပှၤလၢကမၤဟးဂီၤပှၤလီၤ. အလီၢ်အိၣ်လၢပကဘၣ်ဃုကစၢ်ယွၤ, ဒ်တၢ်တိာ်ထူတဲဝဲအသိးန့ၣ် ပကဘၣ်သုးဘူးဃီၤပသးဆူကစၢ်ယွၤ. စီၤယဟိၤၡဖးသုးဘူးဃီၤအသးဆူကစၢ်ယွၤအအိၣ်ဒ်လဲၣ်. အဝဲဃုကစၢ်ယွၤဒ်လဲၣ်. တၢတခါန့ၣ် အဝဲဘူၣ်ထီၣ်ဘါထီၣ်ယွၤ. ခံခါတခါန့ၣ် အဝဲဟ့ၣ်ဂံၢ်ဟ့ၣ်ဘါပှၤယူဒၤဖိလၢကနာ်န့ၢ်ကစၢ်ယွၤ. ဒီးသၢခါတခါန့ၣ် မ့ၢ်တၢ်အရ့ဒိၣ်ကတၢၢ်လၢအဝဲမၤဝဲန့ၣ် မ့ၢ်တၢ်မနုၤလဲၣ်န့ၣ်, အဝဲဃုထၢထီၣ်ဝဲဒၣ်ပှၤလၢအကသူၣ်ဝံၣ်သးဆၢတၢ် လၢကစံးထီၣ်ပတြၢၤကစၢ်ယွၤန့ၣ်လီၤ. ပထံၣ်ဘၣ်လံာ်စီဆှံပာ်ဖျါဝဲဒၣ်, ဖဲစီၤယဟိၤၡဖးအပှၤဃုထၢသ့ၣ်တဖၣ် လၢအသးဝံၣ်စံးထီၣ်ပတြၢၤကစၢ်ယွၤအခါန့ၣ်, ဒုၣ်ဒါသၢဖုလၢဟဲကဝီၤဃာ်အဝဲသ့ၣ်န့ၣ် တလိၣ်မးအဝဲသ့ၣ်လဲၤဒုးဝဲဘၣ်. ပှၤသၢဖုန့ၣ်ဒုးလီၤက့ၤဒၣ်အသးလီၤ. လံာ်စီဆှံပာ်ဖျါဝဲဒၣ်လၢကစၢ်ယွၤစံၣ်ညီၣ်အဝဲသ့ၣ်, ဒုၣ်ဒါသၢဖုန့ၣ်ဒုးလီၤက့ၤဒၣ်အသး, ဒီးဟးဂူာ်ဟးဂီၤလီၤ. စီၤပၤယဟိၤၡဖးဒီးပှၤယူဒၤဖိသ့ၣ်တဖၣ် လဲၤထၢန့ၢ်ဝဲဒၣ် ဒုၣ်ဒါသ့ၣ်တဖၣ်အတၢ်ထူးတၢ်တီၤအစုကဝဲၤသ့ၣ်တဖၣ် တသီဒဲးနီတဝံၤဘၣ်. အဝဲသ့ၣ်ဘၣ်ထၢဝဲဒၣ်လွံၢ်သီ အါတုၤဒၣ်လဲာ်န့ၣ်. အဃိန့ၣ်ဒီး မုၢ်မဆါတနံၤညါအံၤ ပတၢ်အိၣ်မူပတၢ်လဲၤခီဖျိအပူၤန့ၣ် အလီၢ်အိၣ်လၢပကဘၣ်စံးဘျုးက့ၤကစၢ်ယွၤလီၤ. ဖဲပလဲၤခီဖျိမုၢ်နံၤမုၢ်သီလၢအမုာ်အခုၣ်မ့ၢ်ဂ့ၤ, ဖဲပလဲၤခီဖျိမုၢ်နံၤမုၢ်သီလၢအအၢအသီသ့ၣ်တဖၣ်မ့ၢ်ဂ့ၤန့ၣ်, အလီၢ်အိၣ်လၢပကဘၣ်စံးဘျုးစံးထီၣ်ပတြၢၤက့ၤ ကစၢ်ယွၤအဘျုးအဖှိၣ်လီၤ. ခီဖျိလၢပစံးဘျုးက့ၤကစၢ်ယွၤအဘျုးအဖှိၣ်န့ၣ်, ပထံၣ်ဘၣ်လၢကစၢ်ယွၤစ့ၢ်ကီးကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်န့ၣ်လီၤ. ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤ ယုၢ် 50 အဆၢဖိ 23 န့ၣ် တဲဝဲဒၣ်, ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မၤလၤကပီၤယၤလီၤ. ဒီးပှၤလၢအကတဲာ်ကတီၤအကျဲန့ၣ် ယကဒုးနဲၣ်အီၤလၢ ယွၤအတၢ်အုၣ်က့ၤခီၣ်က့ၤလီၤ. မုၢ်မဆါတနံၤညါအံၤ ခီဖျိလၢပတၢ်အိၣ်မူပတၢ်လဲၤခီဖျိအဃိန့ၣ်, ပအိၣ်ဒီးတၢ်ကအုကစွါသ့ၣ်တဖၣ်, ဒ်ပှၤအံၣ်စရ့လးဖိသ့ၣ်တဖၣ်, ပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤလုၢ်အီၣ်အဝဲသ့ၣ်လၢကိၣ်မၤနၤန့ၣ် အသးတမံဘၣ်, အဲၣ်ဒိးအီၣ်တၢ်ညၣ်, အဃိန့ၣ်ဒီးအဝဲသ့ၣ်ကအုကစွါ, စီၤမိၤၡ့ဘၣ်တဲကစၢ်ယွၤ, စီၤမိၤၡ့တဲဘၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ်, သုကအုကစွါန့ၣ် တဟဲဘၣ်ဒိယၤဘၣ်, လဲၤဘၣ်ဒိကစၢ်ယွၤ. အဃိန့ၣ်ဒီးကစၢ်ယွၤ ဒုးအီၣ်ဝဲသ့ၣ်တၢ်ညၣ် တုၤဒၣ်လဲာ်အီၣ်ဝဲတကဲလၢၤဘၣ်. အဃိန့ၣ်ဒီး ပတၢ်အိၣ်မူပတၢ်လဲၤခီဖျိန့ၣ် ပမ့ၢ်အိၣ်ဒီးတၢ်ကအုကစွါန့ၣ် လဲၤဘၣ်ဒိကစၢ်ယွၤ. ယဲယသရၣ်မုၣ်န့ၣ် အဝဲကအူကစွါတၢ်ဆူၣ်, အဃိန့ၣ် ယကိးန့ၢ်မံၤလၢ ဒုက္ခနဲ့လူသား, အဃိန့ၣ် တဘျီမ့ၢ်ကအူကစွါအံၤတဲ ဟဲ နကအူကစွါန့ၣ် တဘၣ်ဒိယၤဘၣ်, နကအူကစွါန့ၣ် လဲၤဘၣ်ဒိကစၢ်ယွၤ, နတနာ်ကစၢ်ယွၤ. အဃိန့ၣ် ပတၢ်အိၣ်မူန့ၣ် အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢ အစံးဘျုးစံးထီၣ်ပတြၢၤကစၢ်ယွၤ, ဘၣ်မုာ်ဘၣ်ခုၣ်မ့ၢ်ဂ့ၤ, ဘၣ်ကီဘၣ်ခဲမ့ၢ်ဂ့ၤ, စံးထီၣ်ပတြၢၤကစၢ်ယွၤ, တၢ်ဆိၣ်ဂ့ၤအသီအသီသ့ၣ်တဖၣ်န့ၣ် ကစၢ်ယွၤကတဲာ်ကတီၤပာ်စၢၤ လၢပတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. အဃိန့ၣ်ဒီး တနံၤညါအံၤ ဒ်တၢ်အိၣ်ဖှိၣ်အတၢ်တိာ်ထူအသိး, သုးဘူးနသးဆူယွၤအအိၣ်တက့ၢ်. ပကသုးဘူးဃီၤပသးဆူကစၢ်ယွၤအအိၣ်ဒ်လဲၣ်. တၢတခါန့ၣ်, သုးဘူးနသးဆူကစၢ်ယွၤအအိၣ်လၢတၢ်နာ်န့ၣ်တက့ၢ်. ခံခါတခါန့ၣ်, သုးဘူးနသးဆူကစၢ်ယွၤအအိၣ် လၢတၢ်ဆီၣ်လီၤသးလၢယွၤအမဲာ်ညါတက့ၢ်. ဒီးသၢခါတခါန့ၣ်, သုးဘူးနသးဆူယွၤအအိၣ် လၢတၢ်စံးဘျုးစံးထီၣ်ပတြၢၤအဘျုးအဖှိၣ်န့ၣ်တက့ၢ်.